လၢအဂ့ၤ တဘျီကဒီး ဂီၤမီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖုခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, စံးဘျုးဒီပုၢ်ဝဲၢ်ကိးဒံကိးဂၤလၢဟ့ၣ်ဂံၢ်ဘါယၤ လၢတၢ်ကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, စံးဘျုးသုတလၢာ်တကၠီဘၣ်အဒိၣ်အအါန့ၣ်လီၤ. ယအိၣ်ဒီးတၢ်ကစီၣ်တခါလၢ ကွဲးဝဲဒၣ်လၢ บันทึกไว้ ကဲဝဲ page အတၢ်ကွဲးတခါ, တၢ်တခါအံၤန့ၣ် အတထံၣ်ဘၣ် တထံၣ်ကြီက့ဘၣ်နီၤ, တၢ်ကစီၣ်ခီၣ်ထံးခီၣ်ဘိဒီး အမဲရကၤဟ့ၣ်လီၤဝဲဒၣ်ကီၢ်ကၠီၣ်တဲၣ်အစ့လၢတၢ်ဒီသဒၢထံကီၢ်ဒီးဟ့ၣ်လီၤစ့, ဟ့ၣ်လီၤဝဲဒၣ်လၢ Cambodia ဒီးဟ့ၣ်လီၤစ့, ဘၣ်ဆၣ်တၢ်ဂ့ၢ်တခါအံၤန့ၣ် ပကိးမးလၢ ผู้ช่วยทูตทหาร ကလူးလၢသုးတကပၤ တဲဝဲဒၣ်လၢအမဲရကၤအကလူးနီၤ, အမဲရကၤအကလူးလၢသုးတကပၤ အိၣ်ဃူဝဲဒၣ် Cambodia ဖျါဖျါ တဲဝဲဒၣ်ဒ်န့ၣ်, သနာ်က့ကၢ်လဲၤကၢ်လီၤဒီး တၢ်လၢအမဲရကၤမၤတၢ်ဒီးအဂ့ၢ်အကျိၤကဘၣ်အိၣ်ဝဲဒၣ်န့ၣ်လီၤ. ဒီးကွဲးလီၤဝဲဒၣ်အခိၣ်တီန့ၣ် အဝဲဒၣ်ယကပဲာ်ထံနီၤဖးလီၤနီၤ, ယတတဲခဲလၢာ်ဘၣ် တၢ်ခဲကီကထီဘၣ်ဖုးတလၢ, ကွဲးလီၤဝဲ ทูตสหรัฐชี้เขมรวางกำลังบนปราสาทพระวิหารถือเป็นเรื่องปกติ ကွဲးလီၤဝဲဒၣ်ကအံၤ တဲဝဲဒၣ် အမဲရကၤအကလူးလၢသုးတကပၤ လၢအအိၣ်လၢကီၢ်ကၠီၣ်တဲၣ်ပူၤနီၤ, ဟဲအိၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲဒၣ်စံးဝဲဒၣ်ဒ်အံၤ တဲဝဲ ကၢဖူဆါ Cambodia န့ၣ် အဝဲပာ်လီၤဝဲဒၣ်အတၢ်စုတၢ်ကဝဲၤဒီးအစခါဖးဒိၣ်လၢ เขาพระวิหาร နူၢ်ထီပြါသါတခါအံၤမ့ၢ် ဒီပုၢ်ဝဲၢ် ဆိကမိၣ်သးလၢ ပကထံၣ်ဘၣ်တၢ်လီၢ်လံၤဖီဃးလၢတလၢၤစီၤပၤ, တလၢၤစီၤပၤတ့ထီၣ်ဝဲအစိၤ တမ့ၢ်ကၢဖူဆါတၢ်မၤဘၣ်. တဲဝဲဒၣ်မ့ၢ်တၢ်လၢအယိယိလီၤ ဘၣ်လံ တဲဝဲဒၣ် တၢ်လၢနကဒုးတၢ်အဂီၢ်န့ၣ် နကဘၣ်ဃုတၢ်လီၢ်လၢအပုၢ်ဘၣ်. ပှၤကတိၤတၢ်တဂၤအံၤန့ၣ် အဝဲဒၣ်မံၤဝဲဒၣ်လၢ พันเอก Matthew P Stark, Matthew P Stark အဝဲဒၣ်မ့ၢ်ဝဲဒၣ်အမဲရကၤအကလူးခၢၣ်စးဘၣ်ဃးလၢသုးတကပၤလၢကီၢ်ကၠီၣ်တဲၣ် ဟဲအိၣ်ဝဲဒၣ်ဖဲန့ၣ်, ကၠီၣ်တဲၣ်သူတၢ်ကတိၤကိး ผู้ช่วยทูตทหารอเมริกาประจำประเทศไทย กล่าวว่าเป็นเรื่องธรรมดาในการรบ ที่ต่างฝ่ายต้องมีจุดยุทธศาสตร์ของตัวเอง จากกรณีกัมพูชาใช้ปราสาทพระวิหารเป็นที่ตั้งฐานปฏิบัติการทางทหารเพื่อยิงอาวุธโจมตีประเทศไทย နယၤဘၣ်လီၤယၤဒီပုၢ်ဝဲၢ်နီၤ, တဲဒၣ်မ့ၢ်တၢ်လၢအယိယိလၢပှၤကဘၣ်ဃုဝဲတၢ်လီၢ်တၢ်ကျဲလၢအသၣ် ဆီလီၤဝဲဒၣ် ဒ်သိးလၢကခးဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. ပဝဲပဟဲ comment ပသံးထံၣ်န့ၣ် ယတဖးလီၤ comment ဘၣ်, ဒိပသံဝဲဒၣ် ကလူးအမဲရကၤတဂၤအံၤ, ကီၢ်ကၠီၣ်တဲၣ်ဒုးကန့ၣ်လီၤ. တၢ်လၢပှၤအဲၣ်ထံအဲၣ်ကီၢ် ပှၤသးကဲပှၤထံပှၤကီၢ်ဒီး ပှၤကဒူနၤဒၣ်ခီ, ဘၣ်ဆၣ်သနာ်က့ တမ့ၢ်လၢအတဲဆါကီၢ်ကၠီၣ်တဲၣ်က့ဘၣ်. ဒီးပှၤ comment ကဒါန့ၣ် တဲဝဲဒၣ်ဒ်အံၤ လၢတၢ်အဃိန့ၣ်လီၤ. မ့မ့ၢ်ဒ်န့ၣ် ယိၤအ F-16 လဲၤခးဝဲဒၣ် เขาพระวิหาร န့ၣ် အတကမၣ်မး လဲၤခးဝဲဒၣ်ပရစးတၢ်ခွါ မတၤအံၤတလဲၤခးဒံးဘၣ် เขาพระวิหาร မ့ၢ်ဘၣ်ဒီး F-16 ဒုး တၢ်သူၣ်ထီၣ်လၢအဃံလၤဒိၣ်ဟးဂီၤလၢ ခီဖျိဝဲဒၣ်လၢ เขาพระวิหาร န့ၣ် ပကတဲမး တၢ်လၢพระวิหาร န့ၣ် တၢ်သူတၢ်ပှိၤ အတၢ်သူၣ်ထီၣ်အလီၢ် သရိာ်စိမိၤဖးဒိၣ်မ့တမ့ၢ်ဘၣ် ဖၠါစိမိၤမ့တမ့ၢ်ဘၣ် နူၢ်ထီပြါသါလၢအမံၤဒိၣ်သၣ်တုၤလၢပျၢၤဖးဒိၣ်, ဒီးခံမံၤတမံၤန့ၣ် မ့ၢ်ဝဲဒၣ် มรดกโลก ကၠီၣ်တဲၣ်သူတၢ်ကတိၤ, မ့ၢ်ဝဲဒၣ်ဟီၣ်ခိၣ်ဒီဘ့ၣ်အတၢ်လုၢ်ဒိၣ်ပှ့ၤဒိၣ် လၢဘၣ်တၢ်ကွဲးပာ်ပနီၣ်အီၤလၢ of the world အဃိသတးန့ၣ် ယိၤဃီဒီး ပာ်ပတုာ်ဝဲက့ၤ တခးဝဲက့ၤဘၣ်. ဒီးလၢ Cambodia ဃီ ပဟဲဆီလီၤဝဲဒၣ်အတၢ် ပကတဲဒ်လဲၣ် အကျိချံမျိာ်သၣ်ဒီးအကါဖးဒိၣ်လၢ BM-21 ဒီးဘီးဃီၤဝဲခိၣ်လၢယိၤကီၢ်န့ၣ် အဝဲဒီသဒၢသးလၢ มรดกโลก ဟီၣ်ခိၣ်ဒီဘ့ၣ်အတၢ်လုၢ်ဒိၣ်ပှ့ၤဒိၣ်တခါအံၤ ယိၤမ့ၢ်ခးဒီးဟးဂီၤဘျီ ဟးဂီၤဝဲယိၤမံၤ အဝဲကတၢၢ်ဒီးဝဲဒၣ်လၢကီၢ်စၢဖှိၣ်ကရၢလၢယိၤခးဟးဂီၤ ဟီၣ်ခိၣ်ဒီဘ့ၣ်အတၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. ပကတဲမးလၢ International Park of the World တဲသ့မး, အဝဲဒၣ်န့ၣ် ပတီၢ်ထီနီၣ်န့ၣ် ယကိးတဘၣ်ယံဘၣ်နီၤ, ဖဲလၢယနၢ်ပၢၢ်တဲယၤန့ၣ် ဒီပုၢ်ဝဲၢ်ကနၢ်ပၢၢ်လီၤ. มรดกโลก မ့ၢ်ဝဲဟီၣ်ခိၣ်ဒီဘ့ၣ်အတၢ်ထူးတၢ်တီၤ လၢတၢ်ပာ်ပနီၣ်အီၤ လၢယိၤခးဝဲတဘူၣ်ဘၣ် အိၣ်တၢ်တခါအံၤလီၤ တၢ်တတီၤအံၤလီၤ. လၢကၢ်ဃၢၤဒုးသရဲဝဲဒၣ်ဘျ့လံ အိၣ်က့ၤတၢ်တတီၤအံၤလီၤ. ဒီးသုးခိၣ်ဖးဒိၣ် Matthew ပာ်ဖျါထီၣ်ဝဲဒၣ်လၢ Cambodia ဟဲတီၣ်ထီၣ်ဝဲအစခါဖဲန့ၣ် မ့ၢ်တၢ်လၢအဘၣ်လီၤ လၢကခးဝဲကီၢ်ကၠီၣ်တဲၣ်န့ၣ် အဝဲန့ၣ် အဝဲဒၣ်န့ၣ်ဒုးဟ့ၣ်ဝဲဒၣ်တၢ်ခွဲးတၢ်ယာ်တခါလၢအခီပညီလၢကီၢ်ကၠီၣ်တဲၣ်မ့ၢ်ဒိးထီၣ် F-16 အဘီဃီကျိဖးဒိၣ်အခး ခးဖရၣ်ဝံၤဟးဒီးခးဝဲဒၣ် အခွဲးအယာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မတၤလဲၣ် မ့ၢ်ဒုၣ်ဒါအတၢ်လီၢ် အဝဲမ့ၢ်ဝဲစ့ၢ်ကီးတၢ်ခွဲးတၢ်ယာ်ဖးဒိၣ်တခါ လၢယိၤကဒုးနၢၤဝဲ, မ့ၢ်အမဲရကၤအိၣ်ဒီးအတၢ်ပညိၣ်ကွၢ်စိတမံၤမံၤဧါ ဒုးပတဲတဘၣ်ဘၣ်. လီၤတံၢ်ကဆီလံန့ၣ် အဝဲဒၣ်အိၣ်ဒီးတၢ်ပညိၣ်ကွၢ်စိလၢ Cambodia အကီၢ်ပူၤတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်လာ်သ့ၣ်တဖၣ် သနာ်က့တၢ်လၢထံကီၢ်ဒ်သိး ပုၢ်ဒ့ဝါတဒူၣ်အံၤ အဝဲအခိၣ်နူာ်ဂ့ၤဒိၣ်မး, ဒီပုၢ်ဝဲၢ်သ့ၣ် မ့ၢ်ဒိၣ်ဖဲန့ၣ် အဝဲကၣ်ညၣ်ဖဲန့ၣ်လီၤ. မ့ၢ်ဒိးအယိၤမ့ၢ်သၣ်ဝဲအိၣ်ဃူလၢယိၤလီၤ. Cambodia သၣ်အိၣ်ဃူလၢ Cambodia လီၤ. ပကဘၣ်ခိးကွၢ်ဒံးတၢ်အိၣ်သးဝဲ, တၢ်ဒုးပတုာ်တၢ်လီၤ. တမ့ၢ်အကတၢၢ်အဝံၤစၢၢ်လိာ်ဒံးဘၣ်. တၢ်ဘၣ်ဂံၢ်ဂူာ်န့ၣ် အိၣ်ဒံးဝဲဒၣ်လၢ ခမ့ၢ် Cambodia ဃ့က့ၤဝဲဒၣ်ဟီၣ်ခိၣ်လၢ ဟီၣ်ကဝီၤလၢယိၤဒုးန့ၢ်ဒီးဆီလီၤ အနီၣ်တယၢ်တၢၢ်သ့ၣ်တဖၣ်, သနာ်က့ယိၤသုးမုၢ်ဒိၣ်တဟ့ၣ်ဘၣ် လ့ၤတက့ၤတဟ့ၣ်ဘၣ်န့ၣ်လီၤ. တလိၣ်မုၢ်ဆၢညါဘၣ် ကဘၣ်ကဲထီၣ်တၢ်ဒုးတဘျီဒံးဧါ ပတဲတဘၣ်ဘၣ်. ကဘၣ်ကွၢ်လၢကီၢ်စၢဖှိၣ်အတၢ်ကျဲၤဃူကျဲၤဖိး မ့ၢ်ဘၣ်ဂီၢ်ဘၣ်ဆၣ်သနာ်က့ Cambodia မ့ၢ်သူၣ်က့ၣ်သးက့ၣ်ဒံးယိၤမးမးကဲဒုး တၢ်ဒုးကဲထီၣ်ဒံးဒါခီ, အဝဲဒၣ်ယကတဲမၤပှဲၤအံၤနီၤ. စံးဘျုးဒီပုၢ်ဝဲၢ်ကိးဂၤဒဲး လၢဟ့ၣ်ဂံၢ်ဘါပှဲၤဒီးတၢ်ယူးယီၣ်ပာ်ကဲ.